ဂုၤက့ၤကစၢ်ယွၤဒိၣ်မး, ဒီးကစၢ်ယွၤဟ့ၣ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, လၢပကမၤလိဘၣ်ကလုၢ်ကထါအဃိန့ၣ်လီၤ. စံးဘျုးယွၤအပှၤကလုာ်ကိးဒ်နီၢ်ဂၤဒဲး, လၢသးအိၣ်မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒီးတကတီၢ်နၣ်ရံၣ်ညါအံၤ, ပကမၤလိသကိးဘၣ်ဃးဒီး တၢ်မၤလိာ်အထံၣ် 10 အကျါ, တၢ်မၤလိာ်ဃုထံၣ်တထံၣ်န့ၣ်လီၤ. တၢ်မၤလိာ်ဃုထံၣ်တထံၣ်, တၢ်မၤလိာ်ဃုထံၣ်တထံၣ်န့ၣ် သိၣ်လိပှၤလၢ မၤသံတၢ်တဂ့ၤ, မၤသံတၢ်တဂ့ၤ. အဝဲန့ၣ်ဖျါဝဲဒၣ်ဖဲ 2 မိၤၡ့ အဆၢဒိၣ် 20 ဆၢဖိ 13. ဒီးတၢ်ကတိၤလၢညါ ယအဲၣ်ဒိးတဲဒၣ်ဒ်အံၤလီၤ. ပိာ်မူလၢစိၤဆၢကတီၢ်ခဲအံၤ, တၢ်မၤသံမၤဂီၤတဖၣ်န့ၣ် အိၣ်အါထီၣ်, ဒီးတၢ်ပာ်လုၢ်ပာ်ပှ့ၤ သးသမူသ့ၣ်တဖၣ်န့ၣ် ဖျါလၢဆံးလီၤစှၤလီၤဒိၣ်မးန့ၣ်လီၤ. ဘၣ်မနုၤအဃိလဲၣ်န့ၣ်, ပထံၣ်ဘၣ် ပက့ၤထိၣ်သတြီၤက့ၤ ဖဲလၢပဖိသၣ်ဖိအခါ ဘၣ်ဃးဒီးတၢ်မၤသံမၤဂီၤန့ၣ် ပတနၢ်ဟူကြီကြီဘၣ်. ဒီးတၢ်ဝဲန့ၣ်စ့ၢ်ကီးန့ၣ် မ့ၢ်တၢ်ကမၣ်တမံၤဖးဒိၣ် လၢပှၤဟီၣ်ခိၣ်ဖိပျံၤအီၤ, ဒီးပှၤဟီၣ်ခိၣ်ဖိဟးဆှဲးအီၤန့ၣ်လီၤ. နာ်သက့ဒီး တုၤမ့ၢ်ပသးပှၢ်ထီၣ်လၢခဲအံၤ, ဖျါဒ်သိးဒီး ပှၤဟီၣ်ခိၣ်ဖိသ့ၣ်တဖၣ် တၢ်မၤသံမၤဂီၤန့ၣ် ကဲထီၣ်ဒ်တၢ်ပတီၢ်မုၢ်ဖိတခါအသိး, နကွၢ်ကဒါက့ၤ ထံကီၢ်လၢအပာ်လုၢ်ပာ်ပှ့ၤ democracy ထံၣ်ဘၣ်လၢတၢ်မၤသံမၤဂီၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ် လၢပထံလီၢ်ကီၢ်ပူၤဖဲအံၤ, သးသမူသ့ၣ်တဖၣ်န့ၣ် အလုၢ်အပှ့ၤတဖျါလီၤဆီဒီး တၢ်ဖိတၢ်လံၤဒံးဘၣ်. ပထံၣ်ဘၣ် ပဖးဘၣ် ဒီးမ့ၢ်တၢ်လၢအလီၤသးအုးဒိၣ်မး, မ့ၢ်တၢ်လၢအလီၤပျံၤဒိၣ်မး. အဃိဒီး လၢမုၢ်မဆါတနံၤညါအံၤ တၢ်မၤသံမၤဂီၤတဖၣ်န့ၣ် အိၣ်အါထီၣ်, ဒီးတၢ်ပာ်လုၢ်ပာ်ပှ့ၤက့ၤသးသမူန့ၣ် ဖျါလၢဆံးလီၤစှၤလီၤဒိၣ်မးန့ၣ်လီၤ. နာ်သက့ဒီး တဘျီဘျီန့ၣ် ခီဖျိလၢတၢ်သးထီၣ်အဃိန့ၣ် ပမၤသံမၤဂီၤတၢ်, ဘၣ်ဆၣ်ဒီးတဘျီဘျီန့ၣ် လၢတၢ်ဒီတဒၢသးသမူသ့ၣ်တဖၣ်အဃိန့ၣ် ပမၤသံဘၣ်တၢ်အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး တၢ်မၤသံတၢ်ခံခါအံၤဒုး ခံခါလီၢ်လီၢ်မ့မ့ၢ်တၢ်မၤသံဘၣ်ဆၣ်ဒီး အခီပညီဒုးလီၤဆီ, ဒီးအလုၢ်အပှ့ၤစ့ၢ်ကီးန့ၣ်လီၤဆီ. ခီဖျိလၢပသးထီၣ်တၢ်ဒီးပမၤသံတၢ်, ခီဖျိလၢပသးကွံပှၤဂၤအတၢ်ဒီးပမၤသံတၢ်, ခီဖျိလၢတၢ်ကွၢ်စိတမံၤမံၤအဃိဒီးပမၤသံတၢ်, ဒီးတၢ်ဝဲန့ၣ်ဖျါဒ်သိးဒီး မ့ၢ်တၢ်ကမၣ်ဖးဒိၣ်နာ်သက့ဒီး တဘျီဘျီတခီန့ၣ် တမ့ၢ်လၢပတၢ်သးထီၣ်အဃိဘၣ်, တမ့ၢ်စ့ၢ်ကီးလၢပအိၣ်ဒီးတၢ်တိာ်ပာ်အဃိဘၣ်, ခီဖျိဒၣ်လၢ ပကိးလၢ accidental မတော်တဆ အဃိဒီးပမၤသံဘၣ်တၢ်, ဒီးတဘျီဘျီလၢ ခီဖျိလၢပဒီတဒၢသးသမူ လၢကဘၣ်တၢ်မၤဟးဂီၤဒီးပမၤသံဘၣ်တၢ်, စီၤတၢ်ဝဲန့ၣ်ဒုး အိၣ်တမံၤဘၣ်လီၤ. အဃိဒီး မ့မ့ၢ်ဒ်အံၤအဃိန့ၣ် တၢ်မၤသံတၢ်န့ၣ် ကြၢးဧါ. မ့တမ့ၢ် တၢ်မၤသံခီဖျိတၢ်ဒီတဒၢသးအဃိန့ၣ် အလီၢ်အိၣ်စ့ၢ်ကီးဧါ. ဘၣ်မနုၤအဃိပတဲအဝဲလဲၣ်န့ၣ် ပထံၣ်ဘၣ်ခဲအံၤန့ၣ် ပှၤမၤ suicide bomb သ့ၣ်တဖၣ်န့ၣ် အဝဲသ့ၣ်ထံၣ်ဝဲဒ်မ့ၢ်တၢ်ဝဲန့ၣ် ပတၢ်ဒီတဒၢလီၤက့ၤပသး ဒီးခဲန့ၣ်လၢပထံပကီၢ် ပကီၢ်လါအပူၤ ပကိးဒၣ်လၢ People PDF, People Defense Force တၢ်ဒီတဒၢ တၢ်မၤသံမၤဂီၤ. အဃိဒီး မ့ၢ်ပကစံးလၢ တၢ်မၤသံတၢ်လၢ ရည်ရွယ်ချက်ရှိရှိ တၢ်သးထီၣ် တၢ်သးကွံအဃိ ပမၤသံတၢ်န့ၣ်တကြၢးဘၣ်. မ့မ့ၢ် လၢပတၢ်ဒိးသဒၢလီၤက့ၤသးသမူသ့ၣ်တဖၣ် ပမၤသံတၢ်အီၤန့ၣ်ကြၢးဧါ. ပတန့ၢ်တၢ်လၢပကြၢးဆိကမိၣ်, ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ ဆၢကတီၢ်မုၢ်မဆါတနံၤညါအံၤ တၢ်မၤသံအဂုၤအဂၤလၢပထံၣ်ဘၣ်လၢတၢ်ဆါဟံၣ် ခီဖျိလၢ ပှၤဆါတဂၤ ပကိးဝဲဒၣ်လၢ medical issue အဃိသတးဒီး လၢတၢ်သးကညီၤဘၣ်ပှၤဆါ အဃိဒီးပမၤသံအီၤ ပကိးလၢ mercy killing အိၣ်အါထီၣ် ဒ်န့ၣ်အသိး ပထံၣ်ဘၣ်လၢ ပိာ်မုၣ်ပိာ်မၢၤမိၢ်သ့ၣ်တဖၣ် အဟုးအသး ခီဖျိလၢတၢ်အိၣ်ဆူၣ်အိၣ်ချ့တၢ်ဂ့ၢ်ကီအဃိမ့ၢ်ဂ့ၤ, မ့တမ့ၢ်ဘၣ်ဒီး ခီဖျိလၢ social issue သ့ၣ်တဖၣ်အဃိမ့ၢ်ဂ့ၤ, ပထံၣ်ဘၣ်လၢဖိသၣ်သ့ၣ်တဖၣ်န့ၣ် ဘၣ်တၢ်မၤလီၤတဲာ်အီၤ တၢ်ဝဲန့ၣ်စ့ၢ်ကီးန့ၣ် မ့ၢ်စ့ၢ်ကီးတၢ်မၤသံ အဃိဒီး တနံၤညါအံၤကိးဒိၣ်မး လၢပအိၣ်လၢဆၢကတီၢ်ခဲအံၤ, အဃိဒီးတၢ်မၤသံမၤဝီတဖၣ် အိၣ်အါထီၣ်, ဒီးဖျါဒ်သိးတၢ်ပာ်လုၢ်ပာ်ပှ့ၤက့ၤသးသမူသ့ၣ်တဖၣ်န့ၣ် စးလီၤဝဲဒၣ်, အဃိဒီး တၢ်မၤသံန့ၣ် တကြၢးဘၣ်, တၢ်မၤသံလၢအကြၢးဝဲန့ၣ်အိၣ်ဝဲဧါ. လၢတၢ်အံၤအဖီခိၣ် ပကမၤလိဒၣ်လံာ်စီဆှံလီၤ. ပကမၤလိတၢ်မၤလိာ်ဃုထံၣ်တထံၣ်, ဒီးတၢ်မၤလိာ်ဃုထံၣ်တထံၣ်အံၤကသိၣ်လိပှၤဒ်လဲၣ်န့ၣ် ပကမၤလိသကိးအီၤ ဒ်လၢလာ်အံၤအသိးန့ၣ်တက့ၢ်. တၢ်တၢတမံၤ, တၢ်မၤလိာ်ဃုထံၣ်တထံၣ်အခီပညီ ဒီးတၢ်မၤလိာ်ဃုထံၣ်တထံၣ်ဝဲအံၤဒုး အဝဲန့ၣ်ဖျါဒၣ်ဖဲလံာ်ခံမိၤၡ့အဆၢဒိၣ် 20 အဆၢဖိ 13, ဒီးပမ့ၢ်ကွၢ်လၢလံာ်ယဲၢ်မိၤၡ့စ့ၢ်ကီးန့ၣ် ဖျါဝဲဒၣ် ဖုၣ်ဖုၣ်ဖိလီၤ. မၤသံတၢ်တဂ့ၤ. တၢ်မၤလိာ်တထံၣ်အံၤ ဖဲလၢပဃုမၤလိနၢ်ပၢၢ်က့ၤပသး ပထံၣ်ဘၣ်အခီပညီ အဲၣ်ဒိးတဲတၢ်မနုၤလဲၣ်န့ၣ် မ့ၢ်တၢ်သိၣ်တၢ်သီလၢ ဆီၣ်ထွဲမၤစၢၤ တၢ်ပၢဃာ်ဒီး ဒီတဒၢသးသမူ, ဒီးကယမ့ၢ်တၢ်သးသမူခဲလၢာ်န့ၣ်လီၤ. ခီပညီန့ၣ် ပကွၢ်က့ၤလံာ်စီဆှံ သးသမူန့ၣ် ပှၤလၢအဟ့ၣ်လီၤပှၤသ့န့ၣ်မ့ၢ်ဒၣ်ထဲကစၢ်ယွၤတဂၤ, ဒီးသးသမူလၢကစၢ်ယွၤဟ့ၣ်လီၤပှၤ တမ့ၢ်ထဲလၢပှၤကူပှၤကညီဘၣ်တၢ်ဘၣ်တ့ခဲလၢာ်. အဃိဒီး လၢတၢ်ပာ်လုၢ်ပာ်ပှ့ၤသးသမူသ့ၣ်တဖၣ်အံၤအဂီၢ်, ဒီးလၢတၢ်ဆၢထၢၣ် ဒီးမၤစၢၤ ဒီတဒၢသးသမူသ့ၣ်တဖၣ်အတၢ်ဘၣ်ကီဘၣ်ခဲတၢ်မၤဟးဂီၤအဂီၢ်န့ၣ်, အဝဲန့ၣ်တၢ်မၤလိာ်တထံၣ်အံၤ မၤလိာ်ပှၤန့ၣ်လီၤ. ဒီး လံာ်တၢ်အၢၣ်လီၤအီလီၤအလီၢ်လံာ်တကတြူၢ် ဒ်ပမၤလိတ့ၢ်လံအသိး, ပသ့ၣ်ညါအီၤလၢ original န့ၣ် ဘၣ်တၢ်ကွဲးအီၤလၢဧ့ၤဘြံၤအကျိာ်, ဒီးတၢ်မၤလိာ်တထံၣ်အံၤ လၢဧ့ၤဘြံၤအကျိာ် မၤသံတၢ်တဂ့ၤန့ၣ်, အဝဲန့ၣ်မ့ၢ်ဝဲဒၣ်တၢ်ကတိၤ Russian, Russian ဒီးတၢ်ကတိၤ Russian န့ၣ် အခီပညီအိၣ်ဝဲဒၣ်ခံကလုာ်, kill မ့တမ့ၢ်ဘၣ်ဒီး murder, တၢ်ကတိၤန့ၣ် အခီပညီဝဲဒၣ် kill, murder, ဒီးလၢ ပဝဲဒၣ်ပှၤကညီကျိာ် ပဘၣ်တၢ် translate က့ၤန့ၢ်ပှၤ တၢ်ကျိာ်ထံန့ၢ်ပှၤလၢ မၤသံတၢ်တဂ့ၤန့ၣ်လီၤ. တနီၤဖးန့ၢ်ပှၤ kill, တနီၤဖးန့ၢ်ပှၤ murder န့ၣ်ဘၣ်. ဒီးတၢ်ကတိၤ Russian အဝဲအခီပညီနီၢ်နီၢ်တခီန့ၣ် မ့ၢ်ဒၣ် murder လီၤ. kill kill နာ်က့ တမ့ၢ် kill လၢခဲလၢာ်ဘၣ် general ဘၣ်. အဝဲန့ၣ် murder, murder. တၢ်ကတိၤ murder အခီပညီအဲၣ်ဒိးတဲတၢ်မနုၤလဲၣ်န့ၣ် မ့ၢ်တၢ်မၤသံလၢတအိၣ်ဒီးတၢ်သိၣ်တၢ်သီ, တၢ်မၤသံလၢတၢ်သူၣ်ဟ့သးဟ့အပူၤ, တၢ်မၤသံလၢတၢ်သူၣ်ဒိၣ်သးဖျိးအပူၤ, ဒီးတၢ်မၤသံမၤဂီၤလၢတအိၣ်ဒီးအခီပညီဘၣ်တမံၤန့ၣ်လီၤ. အခီပညီန့ၣ် ပမ့ၢ်ဘၣ်တဲ တၢ်မၤလိာ်ဃုထံၣ်တထံၣ် ဒ်လံာ်တၢ်ကွဲးလိၤလိၤအခီပညီဟဲဝဲဒၣ်အသိးန့ၣ်, မ့ၢ်ဒၣ် murder, မ့ၢ်ဒၣ်တၢ်မၤသံလၢ တအိၣ်ဒီးတၢ်သိၣ်တၢ်သီ, ကွၢ်ဖဲမုၢ်မၤသံသးဒီးမၤသံလီၤ. တၢ်မၤသံလၢအိၣ်ဒီးတၢ်သူၣ်ဟ့သးဟ့, ပသးဟ့ဘၣ်ပှၤအဂၤ, ပသးဒိၣ်ထီၣ်ဘၣ်ပှၤအဂၤ, ပသးကါဘၣ်ပှၤအဂၤ ပမၤသံ ဒ်စ့ၢ်မ့ၢ် လၢတၢ်မၤသံလၢ တအိၣ်ဒီးအခီပညီ, ကွၢ်ဖဲတၢ်မိၣ်မၤသံအပမၤဟးဘၣ်သံ, သိးဒီး မ့မ့ၢ်ဒ်န့ၣ်အဃိဒီး တၢ်မၤလိတထံၣ်ဖျါဒ်သိးဒီး တၢ်မၤသံလၢ တၢ်ဒီသဒၢက့ၤလီၤပသး, တၢ်မၤသံလၢ ပိာ်ထွဲထီၣ်အခံဒ်တၢ်သိၣ်တၢ်သီဝဲဒၣ်အသိး, ခီပညီဒ်သိးဒီး သေဒဏ်ချ ဖျါဒ်သိးဒီးကြၢးဝဲဘၣ်ဝဲန့ၣ်လီၤ. လၢလံာ်စီဆှံအပူၤစ့ၢ်ကီးန့ၣ် ဖဲလၢပမၤလိက့ၤန့ၣ် ပထံၣ်ဘၣ်တၢ်ဂ့ၢ်အါမး, အဒိန့ၣ် တၢ်မၤလိဃုထံၣ်တထံၣ် အဲၣ်ဒိးတဲမၤသံတၢ်တဂ့ၤန့ၣ် မ့ၢ်ဒ်သိးဒီးစီၤကၤယံၣ်အတၢ်မၤသံအဒီပုၢ်ဝဲၢ်စီၤ အပုၢ်စီၤဟ့းဘ့လး ပမ့ၢ်က့ၤကွၢ်က့ၤလံာ် 1 မိၤၡ့ အဆၢဒိၣ် 4 အဆၢဖိ 3 တုၤလၢ 16 န့ၣ် ပာ်ဖျါထီၣ်ဝဲဒၣ် တၢ်လၢကစၢ်ယွၤတဘၣ်အသး, ဒီးတၢ်မၤသံအဝဲန့ၣ်န့ၣ် မ့ၢ်ဒၣ်လၢတၢ်သးထီၣ်ဘၣ်, တၢ်သးဒိၣ်ဘၣ်, တၢ်သးကါဘၣ်, ဒီးတၢ်မၤသံဝဲစ့ၢ်ကီးန့ၣ် မ့ၢ်ဒၣ် ရည်ရွယ်ချက် ရှိရှိ လီၤ. ရည်ရွယ်ချက် ရှိရှိ လီၤ. ဒီးပမ့ၢ်မၤလိက့ၤလံာ်စီဆှံတုၤဒၣ်လဲာ် ကစၢ်ယွၤစံးဘၣ် စီၤကၤယံၣ် နကဘၣ်ဆူၣ်အၢ, ဖဲနလဲၤတၢ်တပူၤလၢ်လၢ် ပှၤလၢအထံၣ်နၤန့ၣ် အဝဲန့ၣ် ဒ်န့ၣ်စ့ၢ်ကီး အဃိဒီး အဝဲန့ၣ်မ့ၢ်တၢ်မၤလိဃုထံၣ်တထံၣ်အခီပညီ ဒ်သိးဒီး ပထံၣ်ဘၣ်လၢစီၤပၤအၤဃးအတၢ်မၤသံစီၤနၤဘိး, 1 စီၤပၤအဆၢဒိၣ် 21 ပမ့ၢ်က့ၤဖးက့ၤန့ၣ် ပကထံၣ်ဘၣ် တၢ်လၢစီၤပၤအၤဃးန့ၣ် သးလီဘၣ်ဝဲဒၣ် စီၤနၤဘိးအစပံးလီၤ. တုၤဒၣ်လဲာ် မံတန့ၢ်ဂဲၤတန့ၢ် အီၣ်တနုာ်အီတနုာ်, ဒီးအနီၢ်နီၢ်တခီန့ၣ် အဝဲတမၤသံဝဲလၢအကစၢ်ဘၣ်. အမါ နီၢ်အံၤစ့ဘ့လးမၤသံစီၤနၤဘိး လၢအဝဲအခၢၣ်စး, အဃိဒီးတၢ်မၤသံဝဲန့ၣ်စ့ၢ်ကီးန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ကစၢ်ယွၤတဘၣ်သးလ့ၤတက့ၢ်ဘၣ်. တၢ်သးဘၣ်ဝဲလၢကစၢ်ယွၤအမဲာ်ညါ, အဃိဒီးအဝဲအံၤန့ၣ်မ့ၢ်တၢ်မၤလိဃုထံၣ်တထံၣ်အတၢ်ပာ်ဖျါဘၣ်ဃးဒီးမၤသံတၢ်တဂ့ၤ, မၤသံတၢ်တဂ့ၤ. အဃိဒီး တၢ်မၤသံဒ်အံၤတဖၣ်န့ၣ် မ့ၢ်တၢ်လၢ တၢ်မၤလိတထံၣ်အံၤမၤလိပှၤဒ်သိးဒီးပသုတမၤကမၣ်ဘၣ်အီၤတဂ့ၤအဂီၢ်န့ၣ်လီၤ. မ့မ့ၢ်ဒ်အံၤအဃိန့ၣ် တၢ်မၤသံလၢတၢ်မၤလိတထံၣ်အံၤ တတြီဝဲန့ၣ် မ့ၢ်အအိၣ်ဧါ. စီၤပဖးက့ၤလံာ်စီဆှံစ့ၢ်ကီးန့ၣ် ဖျါလၢအအိၣ်ဝဲလီၤ. လၢတၢ်န့ၣ်အဃိဒီးတၢ်စံးဆၢတခီန့ၣ်ကမ့ၢ်လဲၣ်န့ၣ် တၢ်စံးဆၢတခီန့ၣ် တအိၣ်ဘၣ်. ခီပညီတၢ်စံးဆၢလၢ တၢ်မၤသံလၢ တၢ်မၤလိတထံၣ်အံၤတတြီဝဲန့ၣ် တအိၣ်ဘၣ်. နာ်သက့ဒီးအိၣ်ဝဲလီၤ. ကဆိကမိၣ်ကွၢ်က့ၤတစဲး, နီၢ်နီၢ်တခီန့ၣ် တၢ်မၤလိတထံၣ်အံၤအခီပညီမ့ၢ်တၢ်လၢအဆၢထၢၣ်လၢ တၢ်ပာ်ဒိၣ်သးသမူအဂီၢ်, တမ့ၢ်လၢတၢ်ဒီသဒၢတၢ်မၤသံသးသမူအဃိ ကဲထီၣ်တၢ်မၤသံတၢ်န့ၣ်ဘၣ်. အဝဲန့ၣ်ပကထံၣ်ဘၣ် တၢ်မၤလိတထံၣ်အံၤန့ၣ် အခီပညီန့ၣ်တမ့ၢ်စ့ၢ်ကီးတၢ်မၤသံလၢ တၢ်တတိာ်သူၣ်ပာ်သး ရည်ရွယ်ချက် ရှိရှိ, အဝဲန့ၣ် ခီပညီန့ၣ် accident အဃိသတးဒီး ပမၤသံဘၣ်တၢ်, မ့မ့ၢ်တၢ်ကတိၤလၢအိၣ်ဖဲလံာ်စီဆှံ တၢ်မၤလိတထံၣ်အပူၤန့ၣ် တအဲၣ်ဒိးတဲတၢ်ဝဲန့ၣ်စ့ၢ်မ့ၢ်ဘၣ်. အဃိဒီးပထံၣ်ဘၣ်စ့ၢ်ကီးလၢလံာ်စီဆှံပူၤ စီၤဒၤဝံးမၤသံစီၤကၤလံယါ, စီၤဒၤဝံးမၤသံစီၤကၤလံယါ, အဝဲန့ၣ်တၢ်မၤသံစီၤကၤလံယါဝဲန့ၣ် မ့ၢ်ဒၣ်လၢတၢ်ဒီသဒၢသးသမူ, တၢ်ဒီသဒၢသးသမူ, မ့တမ့ၢ်လၢစီၤကၤလံယါန့ၣ်မၤသံအီၤအဃိန့ၣ် ယွၤအပှၤဃုထၢဖိသ့ၣ်တဖၣ် သးသမူအါမးကဘၣ်လီၤမၢ်. 1 ၡမူၤအ့လး အဆၢဒိၣ် 17 အဆၢဖိ 49 တုၤလၢ 51 န့ၣ်, ဒ်သိးဒီးပကထံၣ်ဘၣ်ဝံအ့လံယၤ မၤသံဘၤလးအဝံ 450, 1 စီၤပၤ 18:20 တုၤလၢ 40 န့ၣ်, အဃိဒီး တၢ်မၤသံဒ်သိးဒီးစီၤဒၤဝံးအတၢ်မၤသံစီၤကၤလံယၤ, ဝံအ့လံယၤမၤသံဘၤလးအဝံသ့ၣ်တဖၣ် ဖျါဒ်သိးဒီး လံာ်စီဆှံန့ၣ် ဟ့ၣ် credit အဃိဒီး ဖဲန့ၣ်တၢ်သံကွၢ်အိၣ်ထီၣ်ဝဲဒၣ် တၢ်မၤလိာ် ဃုထံၣ်တထံၣ်အံၤ ဖျါဒ်သိးဒီး တၢ်မၤသံ လၢ တၢ်သူၣ်ဒိၣ်သးဖျိး, တၢ်မၤသံလၢတၢ်သူၣ်က့ၣ်သးကါ, တၢ်မၤသံလၢ ခီပညီန့ၣ် တၢ်သိၣ်တၢ်သီအချၢသ့ၣ်တဖၣ်, အဝဲန့ၣ်မ့ၢ် တၢ်မၤလိာ်တထံၣ်အံၤအတၢ်တြီဘၣ်ပှၤ. နာ်သက့ဒီး မ့မ့ၢ်တၢ်မၤသံလၢအဒိတဒၢန့ၣ် သးသမူ, တၢ်မၤသံလၢ accident သ့ၣ်တဖၣ်န့ၣ် ဖျါဒ်သိးဒီး တမ့ၢ်တၢ်မၤလိာ်တထံၣ်အံၤ အတၢ်မၤလိာ်ပှၤဘၣ်န့ၣ်လီၤ. အဃိဒီး အဝဲန့ၣ် မ့ၢ်တၢ်လၢတနံၤညါအံၤန့ၣ် ပဘၣ်ဆိကမိၣ်အီၤကိးမုၢ်နံၤညါ, နာ်သက့ဒီး ယၤ personally တၢ်လၢ တၢ်မၤလိာ်တထံၣ်အံၤ မၤလိာ်ဝဲန့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်ဒၣ် တၢ်ပာ်လုၢ်ပာ်ပှ့ၤသးသမူ, ဒီးတြီဘၣ်တၢ်မၤသံသးသမူ, မ့ၢ်လၢသးသမူန့ၣ် ပှၤလၢဟ့ၣ်သ့မ့ၢ်ထဲကစၢ်ယွၤတဂၤဧိၤအဃိန့ၣ်လီၤ. 1 မိၤၡ့အဆၢဒိၣ် 1 အဆၢဖိ 27 န့ၣ် ကစၢ်ယွၤတ့လီၤပှၤဒ်က့ၤဝဲဒၣ်အဝဲအသိး, ဒီးသးသမူန့ၣ် ပမၤန့ၢ်အီၤသ့ဒၣ်ထဲလၢကစၢ်ယွၤန့ၣ်လီၤ. 1 မိၤၡ့ 9:4 တုၤလၢ 5 စ့ၢ်ကီးန့ၣ် ခီပညီန့ၣ် သးသမူ သးသမူန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပကဘၣ်ပာ်လုၢ်ပာ်ပှ့ၤအီၤ. အဃိဒီးဒ်လဲၣ်ဂ့ၤဒ်လဲၣ်ဂ့ၤ, ယၤတဂၤနီၢ်ကစၢ်, ယထံၣ်အီၤဒ်မ့ၢ်တၢ်မၤလိာ်တထံၣ်အံၤ, မ့ၢ်တၢ်တမံၤလၢ မၤလိာ်ပှၤဒ်သိးဒီး ပကပာ်လုၢ်ပာ်ပှ့ၤသးသမူ, ဒီးဂဲၤဆၢထၢၣ်လၢသးသမူသ့ၣ်တဖၣ် အတၢ်လုၢ်တၢ်ပှ့ၤအဂီၢ်န့ၣ်လီၤ. လၢတၢ်န့ၣ်အဃိဒီး ကစၢ်ခရံာ်တစံၣ်ညီၣ်သံကွံာ် ပိာ်မုၣ်မၤကမၣ်တၢ်တဂၤန့ၣ်လၢလၢၢ်ဘၣ်န့ၣ်လီၤ. စီၤမိၤၡ့တၢ်သိၣ်တၢ်သီအိၣ်ဝဲဒၣ်လၢ ပှၤလၢအမၤကမၣ်မုၣ်ကမၣ်ခွါန့ၣ် ကဘၣ်တၢ်ကွံာ်သံအီၤလၢလၢၢ်လီၤ. နာ်သက့ဒီး ကစၢ်ယ့ၣ်ၡူးခရံာ် ပာ်လုၢ်ပာ်ပှ့ၤသးသမူအဃိသတးဒီး အဝဲဒၣ်တကွံာ်သံဝဲလၢလၢၢ်န့ၣ်ဘၣ်. တကွံာ်သံဝဲလၢလၢၢ်န့ၣ်ဘၣ်, ပာ်လုၢ်ပာ်ပှ့ၤဝဲ. ဒီးပမ့ၢ်က့ၤဖးစ့ၢ်ကီးလၢလံာ်ယိၤဟၣ် 10:10 န့ၣ် ကစၢ်ခရံာ်တဲဘၣ် ပှၤကညီဖိခွါဟဲဒ်သိးဒီး ကန့ၢ်ဘၣ်တၢ်မူအါအါကလဲာ်လီၤ. တမ့ၢ်လၢတၢ်သံဘၣ်. အဝဲတၢ်ဟဲန့ၣ်မ့ၢ်ဒၣ်လၢတၢ်မူအဂီၢ်လီၤ. လၢတၢ်ပာ်လုၢ်ပာ်ပှ့ၤသးသမူအဂီၢ်န့ၣ်လီၤ. အဃိဒီး ပမ့ၢ်က့ၤကွၢ်ကဒါက့ၤ လၢလံာ်မးသဲကဘၣ်မ့ၢ်အဆၢဒိၣ် 5 နီၤ, လံာ်မးသဲအဆၢဒိၣ် 5 ဖဲန့ၣ်န့ၣ် ပမ့ၢ်က့ၤကွၢ်က့ၤဒီးပကထံၣ်ဘၣ်ဒ်လဲၣ်န့ၣ်, တုၤဒၣ်လဲာ် ကစၢ်ယ့ၣ်ၡူးခရံာ်တြီဘၣ် တၢ်သူၣ်ဒိၣ်သးဖျိးလၢအမ့ၢ်တၢ်မၤသံအဂံၢ်ထံး, တၢ်သူၣ်ဒိၣ်သးဖျိးလၢအမ့ၢ်တၢ်, အဃိဒီးဖဲန့ၣ် ပမ့ၢ်ဖးပကထံၣ်ဘၣ်တၢ်မနုၤကစၢ်ယ့ၣ်ၡူးခရံာ် မိၢ်ပၢ်ဖံဖုတဲဝဲဒၣ်မၤသံတၢ်တဂ့ၤ, မ့မ့ၢ်ယဲယစံး, ပှၤတဂၤလၢအသးဒိၣ်ထီၣ်ဘၣ်အဒီပုၢ်ဝဲၢ်န့ၣ် မ့ၢ်အမၤသံလံအတၢ်လံန့ၣ်လီၤ. အဃိဒီး တၢ်မၤသံန့ၣ် မ့ၢ်ဒၣ်တၢ်သးဒိၣ်အသူအသးလီၤ. နမ့ၢ်တသးဒိၣ်အဃိ နတမၤသံတၢ်ဘၣ်. နသးန့ၣ်မ့ၢ်ပှဲၤဒီးတၢ်အဲၣ်တၢ်ကွံထီဘိန့ၣ် တၢ်မၤသံန့ၣ် ပအဲၣ်ဒိးမၤကဲထီၣ်သးတသ့ဘၣ်. ဒ်န့ၣ်အသိးဒီးစီၤပီလူး သိၣ်လိပှၤလၢ တၢ်မၤသံလီၤပသးစ့ၢ်ကီးန့ၣ် အလီၢ်တအိၣ်ဘၣ်. မၤတၢ်အဆၢဒိၣ် 16 အဆၢဖိ 26 န့ၣ်, ဒီးစီၤပီလူးကိးထီၣ်လၢကလုၢ်ဖးဒိၣ်ဒီးစံးဝဲဒၣ်, မၤအၢလီၤနသးနီတမံၤတဂ့ၤ, အဂ့ၢ်ဒ်အံၤ ပအိၣ်ဖဲအံၤခဲလၢာ်လီၤ. အဝဲန့ၣ်မ့ၢ် စီၤပီလူးဒီးစီၤစံလၤလၢဃိာ်ပူၤန့ၣ် သးဝံၣ်စံးထီၣ်ပတြၢၤကစၢ်ယွၤ, လၢခံန့ၣ် ဃိာ်ပဲတြီသ့ၣ်တဖၣ်န့ၣ် အိးထီၣ်သး, ဒီးအဝဲဒၣ်သ့ၣ်တဖၣ်အစု ခီၣ်လၢဘၣ်တၢ်ဆှၢလၢထးပျံၤသ့ၣ်တဖၣ်န့ၣ်, အဃိဒီးဖဲန့ၣ် ပှၤဃိာ်ဖိသ့ၣ်တဖၣ် ပှၤဃိာ်ဒိၣ်န့ၣ် ဆိကမိၣ်လၢပှၤဃိာ်ဖိသ့ၣ်တဖၣ်ဟးထီၣ်ခဲလၢာ်, ဒီးလၢအဝဲအဂီၢ်န့ၣ် ကဘၣ်တၢ်စံၣ်ညီၣ်ဖးဒိၣ်အဃိသတးဒီး ဃိာ်ဒိၣ်န့ၣ် ပာ်လီၤသးလၢကမၤသံလိာ်သးလီၤ. အဃိဒီးတၢ်မၤသံလိာ်သးဒ်န့ၣ် စီၤပီလူးတဘၣ်သးဘၣ်. စီၤပီလူးတဲ တဘၣ်မၤသံလိာ်နသးဒ် တဘၣ်မၤဟးဂီၤနသးနီတမံၤတဂ့ၤ, ပအိၣ်ဖဲကီဒံး ပာ်ဖျါ တၢ်ပာ်လုၢ်ပာ်ပှ့ၤသးသမူ အဃိဒီး လၢပှၤအုၣ်သံတၢ် အါန့ၢ်န့ၣ်ဘၣ်နီၤ, ပှၤလၢအကူၣ်သံတၢ်, တမၤသံဝဲလၢအကစၢ်ဘၣ်, ပှၤကူၣ်သံတၢ်, ပှၤဟ့ၣ်ဂံၢ်ဘါပှၤမၤသံတၢ်, ဒီးတုၤလၢပှၤမၤအၢပှၤနးပှၤဖှီၣ်ဖိယာ်ဖိန့ၣ် မ့ၢ်စ့ၢ်ကီး တၢ်တပာ်လုၢ်ပာ်ပှ့ၤသးသမူ, ဒီးမ့ၢ်စ့ၢ်ကီး တၢ်မၤသံအက့ၢ်အဂီၤတမံၤစ့ၢ်ကီးန့ၣ်လီၤ. လံာ်ကတိၤဒိအဆၢဒိၣ် 24 အဆၢဖိ 11, 12 န့ၣ် ဖဲတဲတၢ်မနုၤလဲၣ်, ပှၤလၢတၢ်ပာ်အီၤလၢတၢ်သံအဂီၢ်, ဒီးပှၤလၢအအိၣ်ဘူးဒီးတၢ်ကမၤသံအီၤန့ၣ် မၤပူၤဖျဲးအီၤတက့ၢ်. နမ့ၢ်စံးကွၢ်ကွၢ်, ပတသ့ၣ်ညါဘၣ်တၢ်န့ၣ်ဒီး ပှၤလၢစိာ်ကွၢ်ပှၤအသးတဂၤန့ၣ် ကွၢ်ဆိကမိၣ်တၢ်တမ့ၢ်ဘၣ်. ပှၤလၢအပၢၤနသးန့ၣ် တသ့ၣ်ညါဘၣ်, ဒီးကဟ့ၣ်ကၣ်တၢ်လၢပှၤကညီဒ်အမၤတၢ်အသိးန့ၣ်ကိးဂၤဒဲးလီၤ. ခီပညီန့ၣ် နထံၣ်ပှၤဘၣ်ကီဘၣ်ခဲသးသမူတဖျၢၣ်ကလီၤမၢ် ကဘၣ်တၢ်မၤဟးဂီၤန့ၣ် နကွၢ်အီၤဒ်န့ၣ်န့ၣ် အဝဲန့ၣ် နမ့ၢ်တမၤသံတၢ်ဒၣ်က့ၤန့ၣ် နတလီၤဆီစ့ၢ်ကီးဒီးပှၤလၢအမၤသံတၢ်, ပှၤဟ့ၣ်တၢ်ခွဲးတၢ်ယာ်လၢ အဃိဒီး အဝဲန့ၣ် လံာ်စံးထီၣ်ပတြၢၤ 82 ဆၢဖိ 3, 4 န့ၣ် ဖဲန့ၣ်ကစၢ်ယွၤကလုၢ်ကထါတဲဝဲဒၣ်လၢ စံၣ်ညီၣ်န့ၢ်ပှၤဖှီၣ်ဖိယာ်ဖိဒီးပှၤဖှီၣ်ဃဲ, စံၣ်ညီၣ်တိပှၤဘၣ်နးဘၣ်ဖှီၣ်ဒီးပှၤဖှီၣ်ဖိယာ်ဖိန့ၣ်တက့ၢ်. မၤပူၤဖျဲး ပှၤဘၣ်နးဘၣ်ဖှီၣ်ဒီးပှၤဖှီၣ်ဖိယာ်ဖိ, မၤထူၣ်ဖျဲးအီၤလၢပှၤတတီတလိၤအစုပူၤန့ၣ်တက့ၢ်. အဃိဒီးအဝဲန့ၣ်မ့ၢ်တၢ်လၢဘၣ်ထွဲဒီးတၢ်မၤလိာ်တထံၣ်အံၤန့ၣ်လီၤ. အဃိဒီးပမ့ၢ်ဘၣ်တဲက့ၤလၢအဖုၣ်န့ၣ် တၢ်မၤလိာ်တထံၣ်အခီပညီန့ၣ် အဲၣ်ဒိးတဲဒၣ်လၢ ပတဘၣ်မၤသံတၢ်န့ၣ် မ့ၢ်ဒၣ် ပကဘၣ်ပာ်လုၢ်ပာ်ပှ့ၤသးသမူ, ဒီးပကဘၣ်ဆၢထၢၣ်လၢသးသမူသ့ၣ်တဖၣ်အဂီၢ်, ဒီးပ ခီပညီန့ၣ် တုၤဒၣ်လဲာ် တၢ်မၤသံတၢ်ဝဲန့ၣ်န့ၣ် ပတၢ်သူၣ်ဒိၣ်သးဖျိးလၢအမ့ၢ်တၢ်မၤသံတၢ်အဂံၢ်ထံးဒၣ်ကယဲၢ်န့ၣ် တကြၢးအိၣ်ဒီးပှၤဘၣ်, ပတကြၢးမၤအီၤဘၣ်. ဒီးတုၤလၢပတမၤသံတၢ်လၢပကစၢ်ဒၣ်ကယဲၢ်, ပထံၣ်ပှၤလၢဘၣ်တၢ်မၤအၢမၤနးအီၤ, ဒီးပတမၤစၢၤအီၤစ့ၢ်ကီးန့ၣ် ဖျါဒ်အမ့ၢ်တၢ်မၤလိာ်တထံၣ်အံၤ, မၤလိာ်ပှၤဒ်သိးဒီး ပသုတမၤဒ်န့ၣ်တဂ့ၤအဂီၢ်န့ၣ်လီၤ. တၢ်ခံမံၤတမံၤ တၢ်မၤလိာ်တထံၣ်အတၢ်တြီဘၣ်ပှၤ, တၢ်မၤလိာ်တထံၣ်အတၢ်တြီဘၣ်ပှၤ. အဃိဒီး တၢ်မၤလိာ်တထံၣ်အံၤ တြီဘၣ်တၢ်မၤသံသးသမူလၢ တၢ်တတီတလိၤအကျဲ, ပာ်ဃုာ်ဝဲဒၣ်ဒီးတၢ်ဆီၣ်ထွဲမၤစၢၤ တၢ်မၤသံသးသမူအကျိၤအကျဲတဖၣ်န့ၣ်လီၤ. ဒ်ပမ့ၢ်ကပတဲအသိးလီၤ. ခီပညီန့ၣ် တၢ်မၤသံတၢ်လၢတၢ်တတီတလိၤအကျဲသ့ၣ်တဖၣ်, တၢ်မၤသံတၢ်ဆူၣ်မဲာ်ကဲၤမဲာ်, ဒီးတၢ်ကူၣ်သံတၢ် အတၢ်သ့ၣ်တဖၣ်န့ၣ် အဝဲန့ၣ်တြီပှၤဒ်သိးဒီး ပသုတမၤဘၣ်အီၤတဂ့ၤန့ၣ်လီၤ. လံာ် 1 မိၤၡ့ အဆၢဒိၣ် 4 အဆၢဖိ 10, 11 န့ၣ်, ဒီးခဲကနံၣ်အံၤ နဘၣ်တၢ်ဆိၣ်အၢကွံာ်လၢဟီၣ်ခိၣ် လၢအအဲၣ်ထီၣ်အထးခိၣ်, ဒ်သိးအကဒိးန့ၢ်နပုၢ်အသွံၣ်လၢနစုပူၤလီၤ. တုၤနမၤဟီၣ်ခိၣ်ဒီး တဟ့ၣ်လၢၤဘၣ်နၤလၢအဂံၢ်အဘါဘၣ်. နကကဲထီၣ်ပှၤလဲၤဝ့ၤဝီၤတၢ်, ဒီးပှၤဃ့ၢ်တၢ်လၢဟီၣ်ခိၣ်ချၢလီၤ. ခီပညီန့ၣ် အဝဲတဲဝဲဒၣ်စီၤကၤယံၣ်အတၢ်မၤသံအပုၢ်စီၤအ့ဘ့လး, ဒီးတၢ်ဝဲန့ၣ်န့ၣ် တၢ်မၤလိာ်တထံၣ်တြီပှၤဒ်သိးပသုတမၤအီၤတဂ့ၤ, ဘၣ်မနုၤဃိလဲၣ်, အဝဲန့ၣ်န့ၣ်မ့ၢ် အတၢ်ဆိၣ်အၢလၢကစၢ်ယွၤကဟ့ၣ်ပှၤန့ၣ်လီၤ. ဒ်န့ၣ်အသိးလီၤ, ပှၤလၢအလူလီၤပှၤကညီအသွံၣ်န့ၣ် အသွံၣ်ကဘၣ်တၢ်လူလီၤအီၤလၢပှၤကညီအစုပူၤလီၤ. အဂ့ၢ်ဒ်အံၤ, တၢ်တ့လီၤပှၤကညီလၢကစၢ်ယွၤအဂီၢ်လီၤ. ပှၤကညီန့ၣ်ကစၢ်ယွၤတ့လီၤပှၤလၢအဂီၢ်အဃိသတး ပကဘၣ်ပာ်လုၢ်ပာ်ပှ့ၤလီၤ. ပကဘၣ်ပာ်လုၢ်ပာ်ပှ့ၤလီၤ. အဃိဒီး ဖဲန့ၣ်န့ၣ် ကစၢ်ယ့ၣ်ၡူးကတဲဝဲဒၣ် မးသဲအဆၢဒိၣ် 5 အဆၢဖိ 21, 24, ဒီးပမ့ၢ်ဖးတုၤလၢ 19 န့ၣ် သုနၢ်ဟူလံလၢတၢ်စံးဘၣ်သုလၢ မၤသံတၢ်တဂ့ၤ, ဒီး ဖဲဒၣ်ပှၤလၢမၤသံပှၤတဂၤန့ၣ် ဂ့ၤဘၣ်တၢ်စံၣ်ညီၣ်ကွီၢ်လီၤ. မ့မ့ၢ်ယဲဒၣ်ယစံးဘၣ်သုလၢ ကယဲၢ်ပှၤလၢအသးထီၣ်ဒီပုၢ်ဝဲၢ်ကလီကလီတဂၤန့ၣ် ဂ့ၤဘၣ်တၢ်စံၣ်ညီၣ်ကွီၢ်ကိးဂၤဒဲးလီၤ. ဒီးဖဲဒၣ်ပှၤလၢအစံးဘၣ်ဒီပုၢ်ဝဲၢ် ပှၤကလီကလီဧၢ တဂၤဂၤန့ၣ် ဘၣ်တၢ်လၢပှၤသးပှၢ်အတၢ်အိၣ်ဖှိၣ်လီၤ. ဒီးဖဲပှၤလၢအစံးဘၣ်ဒီပုၢ်ဝဲၢ် ပှၤဟးဂီၤဖိတဂၤန့ၣ် ဘၣ်လရာ်မ့ၣ်အူလီၤ. မၤသးဒ်န့ၣ်ဒီး နမ့ၢ်လဲၤစိာ်နတၢ်မၤဘူၣ်ဆူတၢ်လုၢ်လီၢ်, ဒီးဖဲန့ၣ်နမ့ၢ်သ့ၣ်နီၣ်ထီၣ်က့ၤလၢနဒီပုၢ်ဝဲၢ် အပာ်တၢ်ကမၣ်လၢနလိၤတမံၤမံၤဒီး ပာ်တ့ၢ်နတၢ်မၤဘူၣ်န့ၣ်ဖဲန့ၣ် လၢတၢ်လုၢ်လီၢ်အမဲာ်ညါဒီး က့ၤက့ၤတက့ၢ်, အိၣ်ဃူလိာ်ဖိးလိာ်နဒီပုၢ်ဝဲၢ်တက့ၢ်, တုၤနစုဟဲစိာ်နတၢ်မၤဘူၣ်တက့ၢ်. အခီပညီန့ၣ် တၢ်ပာ်လုၢ်ပာ်ပှ့ၤသကိးလိာ်ပသး တမ့ၢ်ထဲလၢ တၢ်ပာ်လုၢ်ပာ်ပှ့ၤသးသမူလၢကဘၣ်တၢ်မၤသံအီၤ, သးသမူလၢအအိၣ်မူအံၤဒၣ်လဲာ်န့ၣ် ဘၣ်ပာ်လုၢ်ပာ်ပှ့ၤအီၤ. နဟးတဲတၢ်ကလီကလီလၢနဒီပုၢ်ဝဲၢ် တဘျီတခီၣ်တၢ်ဝဲန့ၣ်န့ၣ် ဆါဒိးန့ၢ်ဒံး တၢ်ဟဲတီၢ်နၤ, တၢ်ဟဲထိနၤန့ၣ် အဃိဒီး ရှာရိုးမရှိ ပြောတိုင်းဖြစ် ပတၢ်ကတိၤသ့ၣ်တဖၣ် ဟးတဲတၢ်ကလီကလီဝဲန့ၣ် ဃိဒီးအဝဲန့ၣ်မ့ၢ်တၢ်မၤလိတထံၣ်အတၢ်တြီပှၤဒ်သိးဒီး တၢ် ပသး ပသုတဟးကတိၤ နါစံၣ်နါစိၤ ကလီကလီ ပဒီပုၢ်ဝဲၢ်သ့ၣ်တဖၣ်, ဘၣ်မနုၤအဝဲန့ၣ်မ့ၢ်စ့ၢ်ကီးတၢ်မၤသံယဲၢ် အက့ၢ်အဂီၤတမံၤအဃိန့ၣ်လီၤ. ဒီးပမ့ၢ်က့ၤကွၢ်ကဒါက့ၤလၢလံာ် 1 ယိၤဟၣ် အဆၢဒိၣ် 3 အဆၢဖိ 15 စ့ၢ်ကီးန့ၣ်, ဖဲန့ၣ်ကစၢ်ယွၤကလုၢ်ကထါတဲဝဲ ကယဲၢ်ပှၤလၢအသးဟ့ဒီပုၢ်ဝဲၢ်ကိးဂၤဒဲးန့ၣ် မ့ၢ်ပှၤမၤသံပှၤကညီလီၤ. ဒ်သုသ့ၣ်ညါလၢ ပှၤမၤသံပှၤကညီန့ၣ် တၢ်မူအထူအယိာ်တအိၣ်ဘၣ်လၢအပူၤနီတဂၤဘၣ်န့ၣ်လီၤ. အဃိဒီးအဝဲန့ၣ် တၢ်မၤလိတထံၣ်တြီပှၤဒ်သိးဒီး ပသုတမၤသံတၢ် တုၤဒၣ်လဲာ်လၢပသု ခီပညီန့ၣ် တကတိၤဆါ ပသုတကတိၤကလီကလီတၢ်ဆူ ပှၤလၢပဃၢၤပဒီပုၢ်ဒီဝဲၢ်သ့ၣ်တဖၣ်, ဒီးပမ့ၢ်ဘၣ်န့ၣ် ပတလီၤဆီဒီးပှၤမၤသံတၢ်ဘၣ်န့ၣ်လီၤ. အဃိဒီး မ့ၢ်ဘၣ်တဲန့ၣ် တၢ်မၤလိတထံၣ်တြီပှၤဒ်သိးဒီး ပသုတမၤလီၤသးသမူသ့ၣ်တဖၣ်အလုၢ်အပှ့ၤ မ့မ့ၢ်တခီန့ၣ် ပကပာ်လုၢ်ပာ်ပှ့ၤ သးသမူသ့ၣ်တဖၣ်န့ၣ်လီၤ. သၢမံၤတမံၤဒီးအကတၢၢ်တမံၤလီၤ. ပမၤကမၣ်ဘၣ်တၢ်မၤလိတထံၣ်အံၤသ့လၢစိၤဆၢကတီၢ်. တၢ်, တၢ်မၤသံပှၤဂၤအသးသမူပာ်ဃုာ်ဒီးတၢ်စံၣ်ညီၣ်သံတၢ်, အဝဲန့ၣ်ပတဲလၢသ့ၣ်တၢၢ်, ခီပညီန့ၣ် ပှၤတဂၤကအၢကသီဒၣ်ဝဲထဲလဲၣ်ထဲလဲၣ်, ပကလဲၤစံၣ်ညီၣ်သံအီၤန့ၣ် ပမ့ၢ်ကွၢ်လၢကျဲတကပၤဒ်န့ၣ် ဖျါဒ်သိးဒီး ကြၢးဝဲဘၣ်ဝဲဘၣ်ဆၣ်ဒီး လၢတၢ်ဝဲန့ၣ်အဖီခိၣ်န့ၣ် မ့ၢ်ပိာ်ထွဲဒီးဂ့ၤလၢတၢ်သူၣ်ဒူၣ်သးဖျိး, မ့ၢ်ပိာ်ထွဲဒီးလၢတၢ်မစံၣ်နါစ့ၣ်သ့ၣ်တဖၣ် တဂ့ၤအသိးန့ၣ် နစံၣ်ညီၣ်သံပှၤ နဂ့ၤဒိၣ်န့ၢ်ပှၤထဲလဲၣ်, သးသမူနဟ့ၣ်သ့ဧါ. ပှၤလၢဟ့ၣ်သးသမူသ့မ့ၢ်ထဲကစၢ်ယွၤတၢ်အဃိဒီး သးသမူဝဲန့ၣ်န့ၣ် အကါဒိၣ်လၢပကဘၣ်ပာ်လုၢ်ပာ်ပှ့ၤအီၤန့ၣ်လီၤ. အဃိဒီး ပမ့ၢ်စံၣ်ညီၣ်သံပှၤ အဝဲန့ၣ်သ့ၣ်တၢၢ် သ့ၣ်မဲာ်ရၢန့ၣ်န့ၣ် အဝဲန့ၣ်မ့ၢ်စ့ၢ်ကီးတၢ်ခီပတာ် တၢ်မၤလိတထံၣ်အံၤ လၢပစိၤဆၢကတီၢ်ခဲအံၤန့ၣ်လီၤ. ဒီးတၢ်မၤသကိးဃုာ်ဒီးပှၤလၢအမၤသံပှၤဂၤအသးသမူ အခီပညီန့ၣ် တမ့ၢ်လၢပနီၢ်ကစၢ်ဒၣ်ဝဲပမၤသံဘၣ်. အဝဲန့ၣ် လၢတကပၤဒ်မုၢ်ကပတဲ စီၤပၤအၤဃး မ့ၢ်ဒၣ်နီၢ်အံၤစ့ဘ့လးအတၢ်ကူၣ်ထီၣ် နာ်သက့ဒီး ကၠၣ်ဖၣ်ညၣ် အဝဲစ့ၢ်ကီးန့ၣ်မ့ၢ်ပှၤလၢအမၤသံတၢ် အဃိဒီးတနံၤညါအံၤန့ၣ် အဝဲန့ၣ်မ့ၢ်တၢ်လၢပမၤဘၣ်အီၤ ပတမၤသံလၢပနီၢ်ကစၢ်ဒၣ်ကယဲၢ်န့ၣ် ပပာ်ဃုာ်ဒီးပှၤလၢအမၤသံတၢ် ခီဖျိလၢပထံၣ်ယဲၢ်သးပတတြီဘၣ်, ခီဖျိလၢ အဝဲန့ၣ် ပသ့ၣ်ညါယဲၢ်သး ပတတဲတၢ်နီတမံၤဘၣ်, မ့ၢ်တၢ်သ့ၣ်တဖၣ်န့ၣ် ဒီးတၢ်သၢမံၤတမံၤ တၢ်မၤလီၤတဲာ်ဟုးသး, တၢ်မၤလီၤတဲာ်ဟုးသး ပထံၣ်ဘၣ်အါမး, ဒီးတၢ်မၤလီၤတဲာ်ဟုးသး, နမ့ၢ်ကွၢ်လၢ social issue နမ့ၢ်ကွၢ်လၢ အဝဲန့ၣ် medical issue, health issue သ့ၣ်တဖၣ်ဒီးအလီၢ်အိၣ်ဝဲ, နာ်သက့ဒီး အဝဲန့ၣ် မ့တမ့ၢ်တၢ်လၢပပာ်လုၢ်ပာ်ပှ့ၤသးသမူအဃိဒီး အဝဲန့ၣ် ပကစံးတ့ၢ်မးလၢမ့ၢ်တၢ်လၢ တၢ်မၤလိတထံၣ်တြီဘၣ်ပှၤန့ၣ်လီၤ. တနီၤနီၤမ့ၢ်တခီန့ၣ် ဘၣ်သ့ၣ်သ့ၣ် ခီပညီန့ၣ် ပစံၣ်ညီၣ်သံပှၤ ဒ်သိးဒီးသးသမူအဂုၤအဂၤသ့ၣ်တဖၣ်, ခီပညီန့ၣ် ပစံၣ်ညီၣ်သံပှၤဝဲန့ၣ်မ့ၢ်ဒၣ်လၢတၢ်ဒီတဒၢက့ၤသးသမူအဂုၤအဂၤသ့ၣ်တဖၣ်ဘၣ်သ့ၣ်သ့ၣ် ပတူၢ်လိာ်အီၤကသ့, နာ်သက့တၢ်ဝဲန့ၣ် very complicated လီၤ. ဒ်သိးဒီးတၢ်မၤလီၤတဲာ်ဟုးသး အဝဲန့ၣ်စ့ၢ်ကီးန့ၣ် ဘၣ်သ့ၣ်သ့ၣ်ခီဖျိလၢ ပကွၢ်န့ၢ်လၢမိၢ်အသးသမူ, ပကွၢ်န့ၢ်လၢမိၢ်တဂၤအံၤန့ၣ် အသူးသ့ၣ်လၤကပီၤ, ဒီးပမၤလီၤတဲာ်ကွံာ်တၢ်န့ၣ် ဘၣ်သ့ၣ်သ့ၣ်လၢကျဲတဘိန့ၣ်, အဝဲန့ၣ်သ့ၣ်နာ်သက့ဒီး မ့တမ့ၢ်လၢ တၢ်ပာ်လုၢ်ပာ်ပှ့ၤသးသမူအဃိန့ၣ် အဝဲန့ၣ်ကမ့ၢ်တၢ်တခါလၢ အခီပတာ်ကွံာ် တၢ်သိၣ်တၢ်သီတမံၤဒီး တၢ်မၤသံလိာ်သး suicide, မုၢ်မဆါတနံၤပထံၣ်ဘၣ်လၢ suicide bomb သ့ၣ်တဖၣ်, ခီဖျိလၢပမၤသံလိာ်သးဃုာ်ဒီးပှၤအဂၤသံအါမး, တၢ်တခါန့ၣ်ပာ်ဖျါထီၣ်ဝဲဒၣ် ခီပညီန့ၣ် လၢကစၢ်ယွၤအဂီၢ်ပမၤ, နာ်သက့ဒီး ယဆိကမိၣ်ကစၢ်ယွၤ လၢကစၢ်ယွၤအဃိ ပှၤဘၣ်သံဂီၢ်မုၢ်ဂီၢ်ပၤဒ်န့ၣ်န့ၣ် ကမ့ၢ်စ့ၢ်ကီးတၢ်မၤလိတထံၣ်အတၢ်တြီပှၤစ့ၢ်ကီးန့ၣ်လီၤ. တၢ်သးကညီၤအတၢ်မၤသံ ဒ်သိးလီၤ. ပကွၢ်က့ၤပှၤဆူးပှၤဆါတနီၤနီၤမုၢ် ဘၣ်တူၢ်ဝဲနး လၢတၢ်ဝဲန့ၣ်အဃိဒီး ကိးလၢ mercy killing နာ်သက့ဒီး ပမ့ၢ်မၤဘၣ် မ့ၢ်စ့ၢ်ကီးပမၤသံတၢ် အဃိဒီးလံာ်စီဆှံတတီၤအံၤ ပာ်ဖျါထီၣ်ဝဲဒၣ်လၢတၢ်ဝဲန့ၣ်စ့ၢ်ကီးန့ၣ် မ့ၢ်တၢ်လၢတြီဘၣ်ပှၤ တၢ်ဒုးတၢ်ယၤကလီကလီလၢတအိၣ်ဒီးတၢ်တီတၢ်လိၤ အါဒၣ်အါဒၣ်ဒုးတၢ် အါဒၣ်အါဒၣ်ကွၢ်တလိၤဒီးလဲၤဒုး ခီပညီန့ၣ် တၢ်လီၤပှၤအရ့ၣ်နီၣ်လဲၤဒုး, တၢ်လီၤပှၤထံပှၤကီၢ်လဲၤဒုး, တၢ်တရၢန့ၣ်ဒုး ဖျါဒ်သိးဒီး န့ၣ် တၢ်မၤလိာ်တထံၣ်တြီဝဲဒၣ်န့ၣ်လီၤ. နွံထံၣ်တထံၣ်ဒီး တၢ်သးထီၣ်ဘၣ်ပှၤဂၤ, ခီပညီန့ၣ်လၢကိၣ်ထံၣ်လဲၣ်ယၤ ပမ့ၢ်တမၤဒၣ်ကယဲၢ်န့ၣ် ပမ့ၢ်သးထီၣ်ဘၣ်အဃိဒီး တၢ်လၢတၢ်သးထီၣ်န့ၣ်မ့ၢ်တၢ်မၤသံတၢ်အဂုာ်ထံးအဃိဒီး အဝဲန့ၣ်မ့ၢ်စ့ၢ်ကီး ပမၤကမၣ်ဘၣ်တၢ်မၤလိာ်တထံၣ်လၢပစိၤဆၢကတီၢ်ခဲအံၤန့ၣ်လီၤ. ဒီးတၢ်ကတိၤလၢခံယဲၢ်ဒီးတဲဒၣ်ဒ်လီၤ. တၢ်မၤလိာ်တထံၣ်အံၤမၤလိာ်ပှၤဒ်သိးဒီး ပကပာ်လုၢ်ပာ်ပှ့ၤသးသမူန့ၣ်လီၤ. တၢ်လၢယအဲၣ်ဒိးတဲတံၢ်ကါလီၤ. အဂ့ၢ်ဒ်အံၤ, မ့ၢ်လၢသးသမူန့ၣ် မ့ၢ်တၢ်ဒိးပှ့ၤဒိၣ်လၢကစၢ်ယွၤဟံၣ်သ့ထဲတဂၤဧိၤအဃိန့ၣ်လီၤ. အဃိဒီးအဝဲန့ၣ်မ့ၢ်ဒၣ် ပကပာ်လုၢ်ပာ်ပှ့ၤသးသမူန့ၣ်လီၤ. တၢ်မၤလိာ်တထံၣ်အံၤအဘၢၣ်ကဝီၤ တုၤဆူတၢ်သးထီၣ်လၢအမ့ၢ်တၢ်မၤသံအဂုာ်ထံး ကယဲၢ်မ့ၢ်တၢ်လၢပမၤအီၤ မ့မ့ၢ်ထဲလၢတၢ်ပာ်သးလၢအဘၣ်လၢသးသမူအဂီၢ်အဃိန့ၣ်, တၢ်လၢပမၤအီၤမ့ၢ်ကဲထီၣ်တၢ်မၤသံအဃိဒၣ်လဲာ်န့ၣ်, မ့မ့ၢ်တၢ်လၢအခီပတၢ်ကွံာ်တၢ်မၤလိာ်တထံၣ်အံၤဒၣ်လဲာ်န့ၣ်, ကစၢ်ယွၤတူၢ်လိာ်ပှၤကသ့ခီဖျိလၢတၢ်ဘျုးတၢ်ဖှိၣ်အဃိန့ၣ်လီၤ. အဃိဒီးအဝဲန့ၣ်ဒုး တၢ်လၢယအဲၣ်ဒိးတဲန့ၣ် တၢ်မၤလိာ်တထံၣ် အဝဲန့ၣ်မၤလိာ်ပှၤဒ်သိးဒီးပကပာ်လုၢ်ပာ်ပှ့ၤသးသမူ, ခီဖျိလၢပပာ်လုၢ်ပာ်ပှ့ၤသးသမူအဃိဒီးပမၤသံဘၣ်တၢ်အဃိန့ၣ်, မ့ၢ်ခီပတၢ်ကွံာ်တၢ်မၤလိာ်တထံၣ်ဒၣ်လဲာ်န့ၣ်, ယနာ်လၢကစၢ်ယွၤကတူၢ်လိာ်ပှၤကသ့ ခီဖျိလၢတၢ်ဘျုးတၢ်ဖှိၣ်အဃိန့ၣ် နာ်သက့ဒီးတၢ်ဝဲန့ၣ်ကဘၣ်မ့ၢ်ဒၣ်လၢ ပဝဲဒၣ်ကနီၢ်ကစၢ်ဒီးကစၢ်ယွၤအဘၢၣ်စၢၤ လၢမ့ၢ်ပတၢ်ပာ်သးကစီဒီလၢ ခီပညီန့ၣ် တၢ်ဆၢထၢၣ်လၢသးသမူအဂီၢ်လီၤန့ၣ်, လၢတၢ်န့ၣ်အဃိဒီး ပကဘၣ်ဟးဆှဲးတၢ်မၤသံတၢ်, ဒ်ပစံးအသိး ပတဘၣ်မၤသံတၢ် ဘၣ်ဒီးပကဘၣ်ကျဲးစၢးလၢတၢ်မူခဲလၢာ်အဂီၢ်န့ၣ် မ့ၢ်တၢ်မၤလိာ်တထံၣ်အံၤ အတၢ်မၤလိာ်ပှၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤက့ၤပှၤကိးဒံနီၢ်ဒဲးတက့ၢ်.